ဒ်သိးနတၢ်ထုကဖၣ် ကအိၣ်ဒီးအစိအကမီၤအဂီၢ်, ကြၢးလၢနမၤထွဲတၢ်နဲၣ်ကျဲယဲၢ်ပတီၢ် ဒ်လာ်အံၤအသိးန့ၣ်လီၤ. ဒ်သိးနတၢ်ထုကဖၣ် ကအိၣ်ဒီးအစိအကမီၤအဂီၢ်, တၢ်နဲၣ်ကျဲယဲၢ်ပတီၢ်. အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်ကိးဒံကနီၢ်ဂၤဒဲး, ကတီၢ်ဒီးနၣ်ရံၣ်အဝဲအံၤ စံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ်လၢယကနီၤလီၤအကလုၢ်ကထါတၢ်မ့ၢ်တၢ်တီစီဆှံအဃိ, ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး သုဝဲဒၣ်ဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးလၢ သုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံဝဲအံၤအဃိ, မ်ယွၤဆိၣ်ဂ့ၤသု ဒီးသုပှၤဟံၣ်ဖိဃီဖိ, ဒီးမ်သုမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤ ဒီးဘါထုကဖၣ်လၢသုဂီၢ်န့ၣ်လီၤ. ဒီပုၢ်ဝဲၢ်, တနံၤညါအံၤ သးအိၣ်ဟ့ၣ်ဂံၢ်ဟ့ၣ်ဘါနၤ, သးအိၣ်သိၣ်လိနၤ, ဒီးသးအိၣ်တဲဘၣ်နၤလၢတၢ်ဂ့ၢ်လၢအရ့ဒိၣ်မးတခါ, ဘၣ်ထွဲဒီးတၢ်ထုကဖၣ်အဂ့ၢ်အကျိၤန့ၣ်လီၤ. တၢ်ထုကဖၣ်လၢယကတဲဘၣ်နၤတခါအံၤ လီၤဆီန့ၢ်ဒံး ညီနုၢ်နနၢ်ဟူဘၣ်အီၤလၢသရိာ်ပူၤ, မ့တမ့ၢ်လီၤဆီန့ၢ်ဒံးညီနုၢ်နနၢ်ဟူဘၣ်အီၤဖဲပှၤအါဒံအါဂၤဘါထုကဖၣ်အဆၢကတီၢ်န့ၣ်လီၤ. အဝဲအံၤမ့ၢ်ဝဲနီၢ်တဂၤအတၢ်ဘါထုကဖၣ်န့ၣ်လီၤ. ဒီပုၢ်ဝဲၢ်, ဒိကနၣ်အီၤလီၤတံၢ်လီၤဆဲးန့ၣ်တက့ၢ်. နဒိကနၣ်တၢ်သိၣ်လိအဝဲအံၤတဝီဘၣ်တဝီ, ဒ်သိးနကသ့ၣ်ညါလီၤတံၢ်တၢ်လၢယတဲဝဲအံၤအခီပညီသ့ဝဲဒၣ်န့ၣ်လီၤ. အဝဲအံၤ မ့ၢ်ဝဲနီၢ်တဂၤအတၢ်ဘါထုကဖၣ်, တၢ်ကတိၤသကိးတၢ်ဒီးကစၢ်ယွၤန့ၣ်လီၤ. ဒီးအဝဲအံၤ မ့ၢ်ကျဲလၢယမၤညီနုၢ်အီၤဖဲယဘါထုကဖၣ်ထဲတဂၤအဆၢကတီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်ထုကဖၣ် တမ့ၢ်တၢ်တခါလၢတၢ်ကဘၣ်မၤအီၤပစုာ်ပတ့ၢ်, မ့တမ့ၢ် မ့ၢ်တၢ်တခါလၢတၢ်ကဘၣ်ရူးသံဃာ်အီၤ, ဒီးတမ့ၢ်တၢ်အလုၢ်အလၢ်တခါဘၣ်န့ၣ်လီၤ. တၢ်ထုကဖၣ် မ့ၢ်ဝဲတၢ်ပီးတၢ်လီတခါလၢအအိၣ်ဒီးအစိအကမီၤ, လၢအဒုးစဲဘူးပှၤဒီးကစၢ်ယွၤ, ဟ့ၣ်ပှၤသးအတၢ်ဃူတၢ်မုာ်တၢ်ဃူတၢ်ဖိး, ဒီးဒုးနဲၣ်ပကျဲ, ဒီးဆှၢပှၤ, ဒီးဆီတလဲပတၢ်အိၣ်မူလၢတၢ်အၢဆူတၢ်ဂ့ၤအဂီၢ်န့ၣ်လီၤ. ဒီပုၢ်ဝဲၢ်, တၢ်ထုကဖၣ်မ့ၢ်တၢ်ကတိၤသကိးတၢ်ဒီးကစၢ်ယွၤန့ၣ်လီၤ. ဒ်ပသ့ၣ်ညါအသိး, ကစၢ်ယွၤမ့ၢ်ပှၤလၢအတ့လီၤမူခိၣ်ဒီးဟီၣ်ခိၣ်, ဒီးတၢ်အိၣ်လၢအပူၤခဲလၢာ်, ဒီးမ့ၢ်ပှၤတဂၤလၢအဟံးန့ၢ်မူဒါလၢတၢ်လၢပထံၣ်အီၤသ့, ဒီးတၢ်လၢပထံၣ်အီၤတသ့အဂီၢ်ခဲလၢာ်, ဒီးမ့ၢ်ပှၤတဂၤလၢအမၤတၢ်အိၣ်ဒီးအဂ့ၢ်အဝီတခါဘၣ်တခါလီၤတံၢ်လီၤဆဲးန့ၣ်လီၤ. ဒီပုၢ်ဝဲၢ်, နမ့ၢ်မၤထွဲတၢ်နဲၣ်ကျဲယဲၢ်ပတီၢ်အဝဲအံၤလီၤတံၢ်လီၤဆဲး, တဘျီဘၣ်တဘျီဖဲနဘါထုကဖၣ်န့ၣ်, သပှၢ်ကတၢၢ် ယနာ်လၢနကထံၣ်ဘၣ်နတၢ်ထုကဖၣ်အစိအကမီၤ, ဒီးနကထံၣ်ဘၣ်နတၢ်ထုကဖၣ်အသူအသၣ်န့ၣ်လီၤ. ဒီးတၢ်သိၣ်လိအဝဲအံၤန့ၣ် မ့ၢ်တၢ်သိၣ်လိလၢအဒိးသန့ၤထီၣ်အသးလၢလံာ်စီဆှံတၢ်မ့ၢ်တၢ်တီအဖီခိၣ်လၢလၢပှဲၤပှဲၤ, ဒီးမ့ၢ်တၢ်လၢအဃူဃိၣ်လီၤပလိာ်လိာ်အသးဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံ, ဒီးဘၣ်တၢ်မၤကွၢ်အီၤလၢပှၤအါအါဂီၢ်ဂီၢ် ပာ်ဃုာ်ဒီးယၤ, ဒီးပှၤကိးဂၤဒဲးလၢအမၤကွၢ်ဝဲန့ၣ် ထံၣ်ဘၣ်ဝဲဒၣ်အသူအသၣ်န့ၣ်လီၤ. ဒီပုၢ်ဝဲၢ်, ခဲအံၤ ပကလဲၤဆူတၢ်နဲၣ်ကျဲတပတီၢ်ဘၣ်တပတီၢ်န့ၣ်လီၤ. တၢ်နဲၣ်ကျဲတၢတပတီၢ်, ကတီၤနသး. ဒီပုၢ်ဝဲၢ်, တချုးလၢပနုာ်လီၤဆူတၢ်ဘါထုကဖၣ်အပူၤဒံးဘၣ်န့ၣ်, မ့ၢ်တၢ်အရ့ဒိၣ်ဒိၣ်မးလၢ ပကဘၣ်ကတဲာ်ကတီၤဝဲဒၣ်ပသးန့ၣ်လီၤ. တၢ်လီၢ်လၢနကဘါထုကဖၣ်န့ၣ် ကြၢးမ့ၢ်တၢ်လီၢ်တတီၤလၢအမၤဂ့ၤထီၣ်နတၢ်အဲၣ်တၢ်ကွံဒီးကစၢ်ယွၤန့ၣ်လီၤ. တၢ်လီၢ်လၢနကဘါထုကဖၣ်တတီၤန့ၣ် ကြၢးမ့ၢ်ဝဲတၢ်ဘှ့ၣ်တၢ်ဘှီးအလီၢ်တတီၤလၢ နသးစၢၢ်ဆၢဒီးကစၢ်ယွၤကသ့ဝဲအဂီၢ်န့ၣ်လီၤ. နဃုထၢပာ်ပနီၣ်တၢ်လီၢ်အဝဲအံၤလၢနဟံၣ်ပူၤတတီၤဂ့ၤတတီၤဂ့ၤသ့ဝဲ, မ့တမ့ၢ်နဃုထၢတၢ်လီၢ်လၢဟံၣ်အချၢတတီၤဂ့ၤတတီၤဂ့ၤစ့ၢ်ကီး သ့ဝဲဒၣ်န့ၣ်လီၤ. တၢ်န့ၣ်ဝံၤအလီၢ်ခံ ကသးနုာ်ယီၢ်ယီၢ်စှၤဘီဝံၤ ဃ့ယွၤအသးစီဆှံလၢအကမၤစၢၤနၤဖဲတၢ်ထုကဖၣ်အဆၢကတီၢ်န့ၣ်တက့ၢ်. နတဲဘၣ်ယွၤအသးစီဆှံဒ်အံၤသ့ဝဲဒၣ်န့ၣ်လီၤ. ယွၤအသးစီဆှံဧၢ, ယဃ့နၤလၢနကမၤစၢၤယၤ, ဒီးဆှၢယၤဖဲတၢ်ဘါထုကဖၣ်ဝဲအံၤအဆၢကတီၢ်န့ၣ်တက့ၢ်. မၤစၢၤယၤဒ်သိးယတၢ်သးစၢၢ်ဆၢခဲလၢာ် ကလဲၤဆူယွၤအအိၣ်, ဒီးမၤစၢၤယၤဒ်သိးယကသ့နးဟူယွၤအကလုၢ်စ့ၢ်ကီးန့ၣ်တက့ၢ်. တၢ်အံၤဝံၤအလီၢ်ခံ ဟံးန့ၢ်တၢ်ဆၢကတီၢ်လၢတၢ်ဒုးအိၣ်ဂၢၢ်နတၢ်ဆိကမိၣ်, ဒီးပာ်နတၢ်သးစၢၢ်ဆၢလိၤလိၤဆူကစၢ်ယွၤအအိၣ်န့ၣ်တက့ၢ်. ဖဲအံၤန့ၣ် နတဲဘၣ်ကစၢ်ယွၤဒ်အံၤသ့ဝဲဒၣ်န့ၣ်လီၤ. ပၢ်ကစၢ်ယွၤဧၢ, ယအိၣ်ဖဲအံၤ လၢကထံၣ်လိာ်ကတိၤသကိးတၢ်ဒီးနၤအဂီၢ်န့ၣ်လီၤ. မ့တမ့ၢ် နဒိကနၣ်တၢ်ဘူၣ်ထီၣ်ဘါထီၣ်အတၢ်သးဝံၣ်ကဘှၢကဘှၢ, ဒ်သိးနတၢ်ဆိကမိၣ်ကအိၣ်ဂၢၢ်အဂီၢ်, ဒီးနတၢ်သးစၢၢ်ဆၢကလဲၤခဲလၢာ်ဆူယွၤအအိၣ်, ဖဲကတီၢ်အဝဲအံၤစ့ၢ်ကီးသ့ဝဲဒၣ်န့ၣ်လီၤ. ဒီပုၢ်ဝဲၢ်, ဖဲနအိၣ်ကတဲာ်ကတီၤနသးလၢတၢ်ဘါထုကဖၣ်အဂီၢ်, မၤဂၢၢ်ထီၣ်နတၢ်ဆိကမိၣ်လၢတၢ်ထုကဖၣ်အဂီၢ်, ဒီးပာ်နတၢ်သးစၢၢ်ဆၢဆူကစၢ်ယွၤအအိၣ်ထဲတဂၤအခါ, သ့ၣ်နီၣ်ထီၣ်နဲဒၣ်လၢ တၢ်လၢတၢ်ထုကဖၣ်န့ၣ် တမ့ၢ်ထဲလၢနကဘၣ်ကတိၤတၢ်တခီတၢၢ်ဆူကစၢ်ယွၤထဲတဂၤဧိၤဘၣ်န့ၣ်လီၤ. သ့ၣ်နီၣ်ထီၣ်နဲဒၣ်စ့ၢ်ကီးလၢ ဖဲတၢ်ထုကဖၣ်အဆၢကတီၢ် နကဘၣ်ဟ့ၣ်စ့ၢ်ကီးကစၢ်ယွၤအတၢ်ဆၢကတီၢ်, ဒီးအတၢ်ခွဲးတၢ်ယာ်လၢအကကတိၤသကိးတၢ်ဒီးနၤအဂီၢ်န့ၣ်လီၤ. သ့ၣ်နီၣ်ထီၣ်နဲဒၣ်လၢ ဖဲနဆ့ၣ်နီၤအိၣ်လၢကစၢ်ယွၤအခီၣ်ထံးမဲာ်ညါန့ၣ် မ့ၢ်ဝဲပှၤခံဂၤအတၢ်ကတိၤသကိးတၢ်အဃိ, ကတိၤတၢ်ဒီးကစၢ်ယွၤ, ဒီးပျဲကစၢ်ယွၤကတိၤတၢ်ဒီးနၤစ့ၢ်ကီးန့ၣ်တက့ၢ်. လံာ်စီဆှံ, ယံးရမံယၤအဆၢဒိၣ် 29 အဆၢဖိ 13, ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါဒီး သုကထံၣ်န့ၢ်ယၤလီၤ. ဒီပုၢ်ဝဲၢ်, လံာ်စီဆှံဖဲအံၤတဲဘၣ်ပှၤလၢ ဖဲနအိးထီၣ်နသးလၢနကဃုယွၤ လၢနသးဒီဖျၢၣ်ညါ, ဖဲနအိၣ်ကတဲာ်ကတီၤနသးလၢနကဃုယွၤလၢနသးဒီဖျၢၣ်ညါ, ဒီးဖဲနသးအိၣ်ဃုယွၤလၢနသးဒီဖျၢၣ်ညါအခါန့ၣ်, အဝဲန့ၣ်မ့ၢ်ယွၤအသးစီဆှံအတၢ်ထိၣ်ဟူးထိၣ်ဂဲၤထီၣ်နသးအဃိ, နမ့ၢ်မၤထွဲအီၤန့ၣ်, သပှၢ်ကတၢၢ် နကထံၣ်န့ၢ်ကစၢ်ယွၤန့ၣ်လီၤ. လၢတၢ်န့ၣ်အဃိ, တချုးနဘါထုကဖၣ်, ဆ့ၣ်နီၤကတိၤသကိးတၢ်ဒီးယွၤအခါ, တၢ်အိၣ်ကတဲာ်ကတီၤဆိနသးဖိ, အိၣ်ဒီးသးဖိလၢအဘၣ်, သးဖိလၢအိးထီၣ်အသးလၢယွၤအဂီၢ်န့ၣ်, မ့ၢ်တၢ်အရ့ဒိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. တၢ်နဲၣ်ကျဲခံပတီၢ်တပတီၢ်, သ့ၣ်ညါအၢၣ်လီၤယွၤအတၢ်အိၣ်ဒီးနၤ. ဒီပုၢ်ဝဲၢ်, ဖဲနအိၣ်ကတဲာ်ကတီၤနသး, ဒီးနတၢ်ဆိကမိၣ်လၢတၢ်ထုကဖၣ်တၢၣ်ပိာ်တဲသကိးတၢ်ဒီးကစၢ်ယွၤဝံၤအလီၢ်ခံန့ၣ်, နကဘၣ်သ့ၣ်ညါအၢၣ်လီၤလၢခဲအံၤယွၤအိၣ်ဒီးနၤန့ၣ်လီၤ. နထံၣ်လၢနမဲာ်ဂ့ၤ, နတထံၣ်လၢနမဲာ်ဂ့ၤ, နပလၢၢ်ဘၣ်မ့ၢ်ဂ့ၤ, နတပလၢၢ်ဘၣ်မ့ၢ်ဂ့ၤ, ယွၤမ့ၢ်တၢ်လၢယွၤမ့ၢ်တၢ်, ဒီးအဝဲအိၣ်ဘူးဒီးနၤတဘိယူၢ်ဃီန့ၣ်လီၤ. တၢ်သ့ၣ်ညါအၢၣ်လီၤယွၤအတၢ်အိၣ်ဘူးဒီးနၤတဘိယူၢ်ဃီ, ကမၤပှဲၤနၤဒီးတၢ်သူၣ်ဒူသးဒူ, ဒီးတၢ်သူၣ်ဂၢၢ်သးကျၢၤန့ၣ်လီၤ. လံာ်စီဆှံ, ထါစံးထီၣ်ပတြၢၤအယုၢ် 139 အဆၢဖိ 7 တုၤလၢ 10, ယကလဲၤပူၤကွံာ်လၢနသးဆူလဲၣ်, ဒီးယကဃ့ၢ်ပူၤကွံာ်လၢနမဲာ်ညါဆူလဲၣ်. ယမ့ၢ်လဲၤထီၣ်ဘးဆူမူခိၣ်ဒီး နအိၣ်ဖဲန့ၣ်လီၤ. ယမ့ၢ်ဒါလီၤယလီၢ်မံလၢပျုၤပူၤဒီးကွၢ်ကွၢ်, နအိၣ်ဖဲန့ၣ်လီၤ. ယမ့ၢ်ဟံးန့ၢ်မုၢ်ဂီၤအဒံးဆ့, ဒီးအိၣ်လၢပီၣ်လဲၣ်အကတၢၢ်ဒီး, နစုကဆှၢယၤဖဲန့ၣ်စ့ၢ်ကီး, ဒီးနစုထွဲကဟံးဃာ်ယၤလီၤ. ဒီပုၢ်ဝဲၢ်, လံာ်ထါစံးထီၣ်ပတြၢၤဖဲအံၤတဲဘၣ်ပှၤ, ဒုးသ့ၣ်နီၣ်ထီၣ်ပှၤလၢ တၢ်လၢကစၢ်ယွၤန့ၣ် ထီဘိအဝဲအိၣ်ဒီးပှၤ, ဒီးတၢ်လီၢ်တပူၤလၢ်လၢ်လၢပကလဲၤန့ၣ် အဝဲကလဲၤတၢ်ဒီးပှၤန့ၣ်လီၤ. ဒီပုၢ်ဝဲၢ်, ခဲအံၤ ပကဟံးန့ၢ်တၢ်ဆၢကတီၢ်တစဲးဖိလၢတၢ်သ့ၣ်ညါအၢၣ်လီၤယွၤအတၢ်အိၣ်ဒီးပှၤ လၢပတၢ်အိၣ်မူအပူၤထီဘိအဂီၢ်န့ၣ်တက့ၢ်. ပၢ်အိၣ်လၢမူခိၣ်ဧၢ, စံးဘျုးနၤဒိၣ်မးလၢနဟ့ၣ်ယၤတၢ်ဆၢကတီၢ်, ဒီးတၢ်ခွဲးတၢ်ယာ်လၢကဆ့ၣ်နီၤကတိၤသကိးဘၣ်တၢ်ဒီးနၤတဘျီဘၣ်တဘျီအဃိန့ၣ်လီၤ. ပၢ်ဧၢ, ခဲအံၤယသ့ၣ်ညါလၢနအိၣ်ဒီးယၤဖဲအံၤန့ၣ်လီၤ. ယသ့ၣ်ညါအၢၣ်လီၤနတၢ်အိၣ်ဒီးယၤခဲအံၤ, ဒီးပၢ်ဧၢ, ဖဲယကတိၤသကိးတၢ်ဒီးနၤအဆၢကတီၢ်, မၤစၢၤစ့ၢ်ကီးယၤဒ်သိးယကသ့ဒိကနၣ်နၤ, ဒီးဟ့ၣ်နၤအခွဲးလၢနကကတိၤတၢ်ဒီးယၤအဂီၢ်, ဖဲပကတိၤသကိးတၢ်အဆၢကတီၢ်န့ၣ်တက့ၢ်. ဒီပုၢ်ဝဲၢ်, ဖဲနသ့ၣ်ညါအၢၣ်လီၤယွၤအတၢ်အိၣ်ဒီးနၤဝံၤအလီၢ်ခံန့ၣ်, သ့ၣ်နီၣ်ထီၣ်နဲဒၣ်လၢ အဝဲတမ့ၢ်ပှၤတဂၤလၢအကွၢ်ဆူၣ်နၤလၢအယံၤဘၣ်န့ၣ်တက့ၢ်. အဝဲမ့ၢ်ပၢ်တဂၤလၢအအဲၣ်နၤဒိၣ်မး, ဒီးဆၢရ့လိာ်အသးဒီးနၤဘူးဘူးတံၢ်တံၢ်န့ၣ်လီၤ. ဒီပုၢ်ဝဲၢ်, တၢ်လီၢ်တတီၤဂ့ၤတတီၤဂ့ၤ, လၢနဃုထၢအီၤလၢနကဆ့ၣ်နီၤကတိၤသကိးတၢ်ဒီးယွၤန့ၣ်, သ့ၣ်ညါနဲဒၣ်လၢကစၢ်ယွၤအိၣ်ဒီးနၤဖဲန့ၣ်န့ၣ်လီၤ. တၢ်နဲၣ်ကျဲသၢပတီၢ်တပတီၢ်, အၢၣ်လီၤတၢ်ကမၣ်, ဒီးပီၢ်ယၢ်လီၤက့ၤသး. ဒီပုၢ်ဝဲၢ်, ဖဲနဆ့ၣ်နီၤအိၣ်လၢပၢ်ကစၢ်ယွၤအခီၣ်ထံးမဲာ်ညါ, လၢတၢ်ကကတိၤသကိးတၢ်ဒီးအီၤအဂီၢ်အခါန့ၣ်, တၢ်ကတိၤအခီၣ်ထံးတဖျၢၣ်လၢအကြၢးဟးထီၣ်လၢနကိာ်ပူၤန့ၣ်မ့ၢ်ဝဲ, တၢ်အၢၣ်လီၤတၢ်ကမၣ် ဒီးပီၢ်ယၢ်လီၤက့ၤသးန့ၣ်လီၤ. ဒ်ပမ့ၢ်ပှၤကညီ, ပှၤဟီၣ်ခိၣ်ဖိတဂၤအသိး, ပမၤကမၣ်ဘၣ် တၢ်စီတၢ်ဆှံပၢ်ကစၢ်ယွၤ, လၢတၢ်စံးတၢ်ကတိၤ, လၢတၢ်ဆိကမိၣ်ဆိကမိၣ်, ဒီးလၢတၢ်ဟူးတၢ်ဂဲၤအိၣ်ဝဲဒၣ်ထီဘိန့ၣ်လီၤ. တၢ်သ့ၣ်ညါအၢၣ်လီၤပတၢ်သရူးတၢ်ကမၣ်လၢကစၢ်ယွၤအခီၣ်ထံးမဲာ်ညါန့ၣ်, မ့ၢ်တၢ်ဂံၢ်ဆူၣ်ဘါဆူၣ်အပနီၣ်, ဒီးမ့ၢ်တၢ်ပနီၣ်လၢပအဲၣ်ကစၢ်ယွၤ, ဒီးပနာ်န့ၢ်ကစၢ်ယွၤဆံးအါလဲၣ်န့ၣ်လီၤ. လံာ်စီဆှံ, 1 ယိၤဟၣ်အဆၢဒိၣ် 1 အဆၢဖိ 9, ပမ့ၢ်တဲလီၤကျဲၤလီၤပတၢ်ဒဲးဘးဒီး, အဝဲဒၣ်အကလုၢ်တီ, ဒီးတီဝဲလိၤဝဲဒ်သိးအကပျၢ်ကွံာ်ပတၢ်ဒဲးဘး, ဒီးသ့စီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. ဒီပုၢ်ဝဲၢ်, လံာ်စီဆှံဖဲအံၤတဲဘၣ်ပှၤလၢ ဖဲပအၢၣ်လီၤအီလီၤပတၢ်သရူးတၢ်ကမၣ်လၢကစၢ်ယွၤအခီၣ်ထံးမဲာ်ညါ, ဒီးဃ့အီၤလၢအကပျၢ်ကွံာ်ပှၤ, ဒီးထုးထီၣ်ကွံာ်အီၤလၢပအိၣ်န့ၣ်, အဝဲကမၤဝဲဒၣ်တဘျီဃီန့ၣ်လီၤ. အဂ့ၢ်မ့ၢ်လၢအဝဲမ့ၢ်ပပၢ်လၢအအဲၣ်ပှၤဒိၣ်မးတဂၤအဃိန့ၣ်လီၤ. တၢ်အၢၣ်လီၤအီလီၤပတၢ်ကမၣ်, ဒီးဃ့ပျၢ်ကွံာ်အီၤလၢကစၢ်ယွၤအခီၣ်ထံးမဲာ်ညါန့ၣ်, ကဟ့ၣ်ပှၤတၢ်သဘျ့, ဒီးကမၤဖှံထီၣ်ပနီၢ်ခိဒီးပနီၢ်သးန့ၣ်လီၤ. တၢ်ဝံဃုာ်ယိၤဃုာ်ဒီးတၢ်ဒဲးဘးန့ၣ်, မ့ၢ်တၢ်မၤဟးဂီၤလီၤက့ၤပနီၢ်ကစၢ်အသးန့ၣ်လီၤ. ပှၤလၢအဆၢဝံတၢ်ဃၢဃၢၤဒီး တဆၢပာ်လီၤကွံာ်ဝဲနီတဘျီဘၣ်န့ၣ် တအိၣ်နီတဂၤဘၣ်. တၢ်အၢၣ်လီၤအီလီၤပတၢ်ကမၣ်, ဒီးဃ့လၢကစၢ်ယွၤကပျၢ်ကွံာ်ပှၤ, ဒီးမၤစၢၤပှၤန့ၣ်, မ့ၢ်တၢ်မၤစၢၤလီၤက့ၤပနီၢ်ကစၢ်အသး, ဒ်သိးပကအိၣ်ဒီးတၢ်သဘျ့, ဒီးတၢ်သူၣ်ခုသးခုအဂီၢ်န့ၣ်လီၤ. ဒီပုၢ်ဝဲၢ်, မ့ၢ်နသ့ၣ်နီၣ်ထီၣ်ဧါ, လၢလံာ်မးသဲအဆၢဒိၣ် 11 အဆၢဖိ 28 အပူၤ, ကစၢ်ယ့ၣ်ၡူးခရံာ်တဲဘၣ်ပှၤလၢ, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်တအဲၣ်ဒိးဝဲဒၣ်လၢ ပကဝံဃုာ်ယိၤဃုာ်ဒီးတၢ်ဒဲးဘး, ဒီးလီၤဘှံးလီၤတီၤဘၣ်န့ၣ်လီၤ. ဟဲဒီးပာ်လီၤကွံာ်အီၤလၢအခီၣ်ထံးမဲာ်ညါတက့ၢ်. သပှၢ်ကတၢၢ် အဝဲကမၤစၢၤနၤန့ၣ်လီၤ. ဒီပုၢ်ဝဲၢ်, ခဲအံၤ မ်ပကဟံးန့ၢ်သကိးတၢ်ဆၢကတီၢ်စှၤမ့ၢ်နံၣ် လၢတၢ်သမံသမိးလီၤက့ၤပတၢ်ဟူးတၢ်ဂဲၤ ဒီးပတၢ်ဆိကမိၣ်အကျိၤအကျဲသ့ၣ်တဖၣ်န့ၣ်တက့ၢ်. တၢ်ဒဲးဘး မ့တမ့ၢ် တၢ်လီၤတူာ်လီၤကာ်မ့ၢ်အိၣ်တမံၤမံၤ လၢပတၢ်ဟူးတၢ်ဂဲၤအပူၤ, မ့တမ့ၢ်လၢပတၢ်ဆိကမိၣ်ဆိကမိၣ်အပူၤန့ၣ်, မ်ပကအၢၣ်လီၤသကိးအီၤလၢပၢ်ကစၢ်ယွၤအခီၣ်ထံးမဲာ်ညါ, ဒီးဃ့လၢပၢ်ကစၢ်ယွၤကပျၢ်ကွံာ်ပှၤအဂီၢ်တက့ၢ်. ပၢ်စီဆှံဧၢ, နမ့ၢ်တၢ်စီတၢ်ဆှံ, တၢ်လၢတၢ်ပှဲၤ, ဒီးတၢ်အဲၣ်တၢ်ကွံန့ၣ်လီၤ. နဖိယၤအံၤ ဖဲအိၣ်မူလၢဟီၣ်ခိၣ်တစိၤတလီၢ်ဝဲအံၤအဆၢကတီၢ်, နသ့ၣ်ညါယၤလၢလၢပှဲၤပှဲၤန့ၣ်လီၤ. ယဘၣ်တၢ်တ့ယၤလၢဟီၣ်ခိၣ်အဃိ ပၢ်စီဆှံဧၢ, ယတၢ်ဟူးတၢ်ဂဲၤ ဒီးယတၢ်ဆိကမိၣ်တဖၣ် အါဘျီမ့ၢ်တၢ်လၢအထီဒါလိာ်အသးဒီးနတၢ်စီတၢ်ဆှံ, နတၢ်လၢတၢ်ပှဲၤ, ဒီးနတၢ်အဲၣ်တၢ်ကွံန့ၣ်လီၤ. ပၢ်ဧၢ, ခဲအံၤလၢနခီၣ်ထံးမဲာ်ညါ ယအၢၣ်လီၤအီလီၤယသးန့ၣ်လီၤ. ပျၢ်ယၤတက့ၢ်. လၢနၤဒီးယၤအဘၢၣ်စၢၤ ယတအဲၣ်ဒိးတၢ်တြီမၤတံာ်တာ်အိၣ်နီတမံၤဘၣ်န့ၣ်လီၤ. ဒီပုၢ်ဝဲၢ်, သ့ၣ်နီၣ်ထီၣ်နဲဒၣ်လၢ တၢ်အၢၣ်လီၤအီလီၤတၢ်ကမၣ် ဒီးတၢ်ပီးယာ်လီၤက့ၤသးန့ၣ် တမ့ၢ်ထဲလၢနတဲဘၣ်ကစၢ်ယွၤလၢနသးတမုာ်ထွဲက့ၤတၢ်လၢနမၤဘၣ်တ့ၢ်အီၤတဖၣ်အဃိဘၣ်န့ၣ်လီၤ. အခီပညီမ့ၢ်စ့ၢ်ကီး တၢ်ဟးယံၤကွံာ်ဒီးတၢ်ဒဲးဘးတဖၣ်လၢနမၤဘၣ်တ့ၢ်အီၤသ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်, ဖဲနသ့ၣ်နီၣ်အၢၣ်လီၤနတၢ်သရူးတၢ်ကမၣ် ဒီးပီးယာ်လီၤက့ၤနသးအခါန့ၣ် သ့ၣ်ညါနဲဒၣ်လၢ ပၢ်ကစၢ်ယွၤတစံၣ်ညီၣ် ဒီးတသိၣ်ဃီၣ်နၤနီတဘျီဘၣ်န့ၣ်တက့ၢ်. အဝဲမ့ၢ်ပၢ်ကစၢ်ယွၤလၢအပှဲၤဒီးတၢ်အဲၣ်တၢ်ကွံ, ဒီးထီဘိ အဝဲသးအိၣ်ပျၢ်ပတၢ်ကမၣ် ဒီးမၤဘၣ်လီၤဘၣ်စးက့ၤပှၤန့ၣ်လီၤ. တၢ်နဲၣ်ကျဲလွံၢ်ပတီၢ်တပတီၢ်, တၢ်စံးဘျုးစံးဖှိၣ် ဒီးတၢ်စံးထီၣ်ပတြၢၤ. ဒီပုၢ်ဝဲၢ်, ဖဲပအၢၣ်လီၤအီလီၤပတၢ်ကမၣ် ဒီးပီးယာ်လီၤက့ၤပသးလၢကစၢ်ယွၤအခီၣ်ထံးမဲာ်ညါဝံၤအလီၢ်ခံန့ၣ်, တၢ်ဆူအမဲာ်ညါတခါလၢပကြၢးမၤအီၤန့ၣ်မ့ၢ်ဝဲ တၢ်စံးဘျုးစံးဖှိၣ်ဒီးစံးထီၣ်ပတြၢၤကစၢ်ယွၤန့ၣ်လီၤ. အဝဲမ့ၢ်ပှၤထဲတဂၤဧိၤလၢ အကြၢးဒီးပတၢ်စံးဘျုးစံးဖှိၣ်ဒီးပတၢ်စံးထီၣ်ပတြၢၤအီၤန့ၣ်လီၤ. ဘၣ်မနုၤအဃိလဲၣ်န့ၣ်, တၢ်ဟဲဃီၤဆူကစၢ်ယွၤအခီၣ်ထံးမဲာ်ညါအိၣ်ဒီးသးလၢစံးဘျုးစံးဖှိၣ်စံးထီၣ်ပတြၢၤအီၤန့ၣ်, မ့ၢ်တၢ်တခါလၢကစၢ်ယွၤဘၣ်သူၣ်ဘၣ်သးအီၤ, ဒီးအဲၣ်အီၤဒိၣ်မးန့ၣ်လီၤ. ဒီးမ့ၢ်စ့ၢ်ကီးအကျဲတဘိလၢအထုးဃီၤယွၤအတၢ်အဲၣ်တၢ်ကွံ, ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်စိတၢ်ကမီၤ, ဒီးယွၤအတၢ်ဃူတၢ်မုာ်တၢ်ဃူတၢ်ဖိးန့ၣ်လီၤ. ဒီးမ့ၢ်စ့ၢ်ကီးကျဲတဘိလၢအဟဲစိာ်တၢ်ဘျုးက့ၤဘျါက့ၤ, တၢ်သူၣ်ခုသးခု, တၢ်သူၣ်မံသးမုာ်, ဒီးတၢ်သူၣ်ဖှံသးညီလၢပဂီၢ်န့ၣ်လီၤ. လံာ်စီဆှံ ထါစံးထီၣ်ပတြၢၤအယုၢ် 100, ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ၢ်ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်, ဒီးအတၢ်အီၣ်အဆၣ်အလီၢ်အသိတဖုလီၤ. ဟဲနုာ်လၢအပဲတြီဒီးတၢ်သးဝံၣ်, အဂၢၢ်တဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ဒီပုၢ်ဝဲၢ်, လံာ်စီဆှံဖဲအံၤတဲဘၣ်ပှၤလၢ ဖဲပကတိၤသကိးတၢ်ဒီးကစၢ်ယွၤအဆၢကတီၢ်န့ၣ်, တၢ်စံးဘျုးစံးဖှိၣ်ဒီးစံးထီၣ်ပတြၢၤအီၤန့ၣ်, ပတကြၢးသးပ့ၤနီၣ်လၢပတၢ်အိၣ်မူအပူၤနီတဘျီဘၣ်န့ၣ်လီၤ. နစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤခီဖျိတၢ်သူၣ်ဝံၣ်သးဆၢယိယိသ့, နစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤခီဖျိတၢ်သူၣ်ဝံၣ်သးဆၢအိၣ်ဒီးတၢ်ဒ့တၢ်အူသ့, မ့တမ့ၢ် နစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤခီဖျိ တၢ်စံးတၢ်ကတိၤစ့ၢ်ကီးသ့ဝဲဒၣ်န့ၣ်လီၤ. တၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ ကမၤဂ့ၤထီၣ်နတၢ်ဘၣ်ထွဲဒီးကစၢ်ယွၤ, တၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ ကမၤဂ့ၤမၤဆူၣ်ထီၣ်နတၢ်နာ်န့ၢ်ကစၢ်ယွၤ, တၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ ကမၤဂ့ၤမၤဆူၣ်ထီၣ်နတၢ်နာ်န့ၢ်ကစၢ်ယွၤ, တၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ ကမၤဂ့ၤထီၣ်နတၢ်ရ့လိာ်မုာ်လိာ်ဒီးကစၢ်ယွၤ, တၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ ကမၤဂ့ၤထီၣ်နတၢ်ဘၣ်ထွဲလိာ်နသးဒီးကစၢ်ယွၤယၤခီယၤခီန့ၣ်လီၤ. ဒီပုၢ်ဝဲၢ်, ခဲအံၤ ပကဟံးန့ၢ်သကိးတၢ်ဆၢကတီၢ်စှၤမံးနံးလၢ တၢ်ဂံၢ်ထီၣ်သကိးယွၤအတၢ်ဆိၣ်ဂ့ၤလၢအဘၣ်ပှၤ လၢပတၢ်အိၣ်မူအပူၤသ့ၣ်တဖၣ်န့ၣ်တက့ၢ်. ဝံၤဒီး ပကစံးဘျုးသကိးအီၤလၢအတၢ်ဂ့ၤတၢ်ဝါ, အတၢ်သူၣ်ကညီၤသးကညီၤ, အတၢ်အဲၣ်တၢ်ကွံ, အတၢ်စိတၢ်ကမီၤ, အတၢ်ကူၣ်ဘၣ်ကူၣ်သ့, ဒီးအတၢ်ဒိၣ်တၢ်မုၢ်သ့ၣ်တဖၣ်န့ၣ်တက့ၢ်. ပၢ်စီဆှံဧၢ, ယတၢ်မူအဂံၢ်ထံးဟဲလၢနအိၣ်လီၤ. နီၢ်ခိတၢ်ဂံၢ်တၢ်ဘါလၢအအိၣ်ဒီးယၤခဲအံၤခဲလၢာ် ဟဲလၢနအိၣ်လီၤ. တၢ်အီၣ်ကိးမီဒဲးလၢယအီၣ်အီၤန့ၣ် ဟဲလၢနအိၣ်လီၤ. တၢ်ကူတၢ်သိးလၢအအိၣ်ဒီးယၤခဲလၢာ်ဟဲလၢနအိၣ်လီၤ. တၢ်သူၣ်ဒူသးဒူ, တၢ်သူၣ်ခုသးခု, တၢ်သူၣ်ဂ့ၤသးဝါ, တၢ်အဲၣ်တၢ်ကွံ, တၢ်သူၣ်မံသးမုာ်, တၢ်ဃံတၢ်လၤ, တၢ်လီၤအဲၣ်လီၤကွံ, ဒီးတၢ်တီတၢ်လိၤလၢအအိၣ်ဒီးယၤခဲလၢာ် ဟဲဝဲဒၣ်လၢနအိၣ်န့ၣ်လီၤ. ယနီၢ်ခိကမူဒီးဟူးဂဲၤဘၣ်အဂီၢ်, နကွၢ်ထွဲဒီးကဟုကယာ်ယၤဒ်နမဲာ်ပှၤဖိအသိးန့ၣ်လီၤ. ယတၢ်ကသါထီၣ်ကသါလီၤကိးထံၣ်ဒဲး ဟဲလၢနအိၣ်န့ၣ်လီၤ. ဒ်သိးယသွံၣ်ကလဲၤတၢ်ဘၣ်လီၤဘၣ်စးအဂီၢ်, နကွၢ်ထွဲဒီးကဟုကယာ်အီၤဂ့ၤဂ့ၤန့ၣ်လီၤ. ပၢ်ဧၢ, ဒ်သိးယနီၢ်ခိဒီးယနီၢ်သး သုတလဲၤကမူၤက့ၤကမၣ်အဂီၢ် နကွၢ်ထွဲယၤတနဲၣ်နဲၣ် လၢမုၢ်ဆါဆဲးလၢမုၢ်နၤန့ၣ်လီၤ. ပၢ်စီဆှံဧၢ, နတၢ်ဂ့ၤတၢ်ဝါ, နတၢ်စိတၢ်ကမီၤ, နတၢ်ဒိၣ်တၢ်မုၢ်, နတၢ်အဲၣ်တၢ်ကွံ, ဒီးနတၢ်သံတၢ်ဘၣ်တဖၣ် လီၤလိၢ်လီၤလး, ဒီးလီၤကမၢကမၣ်လၢယဂီၢ်ဒိၣ်မးန့ၣ်လီၤ. ကိးဆၢကတီၢ်ဒဲး, နအဲၣ်ယၤလၢတၢ်အဲၣ်အထူအယိာ်, ဒီးဆှၢယၤလၢတၢ်ဘျုးတၢ်ဖှိၣ်အကျဲဖီခိၣ်န့ၣ်လီၤ. နတၢ်အဲၣ်တၢ်ကွံန့ၣ် ထိၣ်ဂဲၤမၤမူယသးတဘိယူၢ်ဃီန့ၣ်လီၤ. နတၢ်သူၣ်ကညီၤသးကညီၤန့ၣ် လၢယဂီၢ်ကိးဂီၤဒဲးသီဝဲဒၣ်န့ၣ်လီၤ. နသူနတၢ်ကူၣ်ဘၣ်ကူၣ်သ့တဖၣ်လၢနကအံးထွဲကွၢ်ထွဲယၤအဂီၢ်, နသူနတၢ်စိတၢ်ကမီၤတဖၣ်လၢနကဒီသဒၢယၤအဂီၢ်, နသူနတၢ်စုလီၢ်ခီၣ်ခိၣ်သ့ၣ်တဖၣ်လၢနကလုၢ်အီၣ်လုၢ်အီယၤအဂီၢ်, ဒီးနသူနတၢ်သူၣ်ကညီၤသးကညီၤတဖၣ်လၢနကပျၢ်ယတၢ်သရူးတၢ်ကမၣ်တၢ်ဂံၢ်စၢ်ဘါစၢ်အဂီၢ်အဃိန့ၣ်လီၤ. နတၢ်ဆိၣ်ဂ့ၤဆိၣ်ဝါတဖၣ် ယွၤလီၤလၢယဂီၢ်တပတုာ်နီတဘျီဘၣ်န့ၣ်လီၤ. ဒီပုၢ်ဝဲၢ်, ဖဲနစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤအဆၢကတီၢ်န့ၣ်, သ့ၣ်နီၣ်ထီၣ်နဲဒၣ်လၢ တၢ်သ့ၣ်ညါဆၢက့ၤယွၤအဘျုးအဖှိၣ်န့ၣ် မ့ၢ်ဝဲတၢ်ပီးတၢ်လီတခါလၢအအိၣ်ဒီးအစိအကမီၤ, ဒ်သိးအကမၤစၢၤနၤ, လၢအကမၤမူထီၣ်ဝဲနလုၢ်ဂ့ၤလၢ်ဝါသ့ၣ်တဖၣ်, ဒီးမၤဂ့ၤထီၣ်, မၤယိာ်ထီၣ်, ဒီးမၤဂၢၢ်မၤကျၢၤထီၣ်ဝဲနတၢ်ရ့လိာ်မုာ်လိာ်ဘၣ်ထွဲဒီးကစၢ်ယွၤန့ၣ်တက့ၢ်. တၢ်ဟံးန့ၢ်တၢ်ဆၢကတီၢ်ဘၣ်ဆၢဘၣ်ကတီၢ် လၢတၢ်ဂံၢ်ထီၣ်ယွၤအတၢ်ဆိၣ်ဂ့ၤလၢအဘၣ်နၤ, ဒီးစံးဘျုးက့ၤကစၢ်ယွၤန့ၣ် ကဒီသဒၢနၤလၢတၢ်သးဒ့ဒီ, ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. တၢ်နဲၣ်ကျဲယဲၢ်ပတီၢ်တပတီၢ်, တၢ်ပတံၤဃ့ထီၣ်တၢ်. ဒီပုၢ်ဝဲၢ်, တၢ်ပတံၤဃ့ထီၣ်တၢ်ဆူကစၢ်ယွၤအအိၣ်န့ၣ် မ့ၢ်ဝဲတၢ်ထုကဖၣ်လၢခံကတၢၢ်တပတီၢ်န့ၣ်လီၤ. တချုးလၢပပတံၤဃ့ထီၣ်တၢ်ဆူကစၢ်ယွၤအအိၣ်ဒံးဘၣ်န့ၣ် ပသ့ၣ်ညါလီၤတံၢ်ဒီးနၢ်လၢ တၢ်လၢပကဃ့လၢကစၢ်ယွၤခဲလၢာ်တခါဘၣ်တခါန့ၣ် ကစၢ်ယွၤဒိကနၣ်ဝဲ, ကစၢ်ယွၤမၤနီၣ်မၤဃါဝဲ, ဒီးကစၢ်ယွၤကစံးဆၢပှၤ, ကဟ့ၣ်လီၤပှၤ ဒ်အတၢ်ဆၢကတီၢ်ဒီးအနီၣ်ထိၣ်အိၣ်ဝဲအသိး, ဒီးယွၤအတၢ်ဆၢကတီၢ် ဒီးယွၤအနီၣ်ထိၣ်န့ၣ် တစဲးခံ, ဒီးတဆိတလၢနီတဘျီဘၣ်န့ၣ်လီၤ. ဒီပုၢ်ဝဲၢ်, ဘၣ်မနုၤအဃိ ပကဘၣ်ပတံၤဃ့ထီၣ်တၢ်ဆူကစၢ်ယွၤအအိၣ်လဲၣ်. မ့ၢ်လၢပသ့ၣ်ညါလီၤတံၢ်လၢ ကစၢ်ယွၤအိၣ်ဒီးတၢ်ကိးမံၤဒဲးလၢပလိၣ်ဘၣ်အီၤ, အဝဲကဟ့ၣ်လီၤပှၤတၢ်ကိးမံၤဒဲးလၢပလိၣ်ဘၣ် လၢအလၤအကပီၤအဂီၢ်, ဒီးအဝဲသူၣ်အိၣ်ပှၤသးအိၣ်ပှၤ, ဒီးအဲၣ်ပှၤဒိၣ်မးအဃိန့ၣ်လီၤ. လၢတၢ်န့ၣ်အဃိ ပပတံၤဃ့ထီၣ်ပတၢ်လိၣ်တၢ်လဲၤသ့ၣ်တဖၣ်ဆူကစၢ်ယွၤအအိၣ်န့ၣ်လီၤ. လံာ်စီဆှံ ဖံလံးပံးအဆၢဒိၣ် 4 အဆၢဖိ 6, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီပုၢ်ဝဲၢ်, လံာ်စီဆှံဖဲအံၤတဲဘၣ်ပှၤလၢ တၢ်လၢပလိၣ်ဘၣ်မ့ၢ်အိၣ်တမံၤမံၤန့ၣ်, ဒ်ယွၤအဖိတဂၤအသိး ပကဘၣ်တဲဘၣ်ကစၢ်ယွၤန့ၣ်လီၤ. ဖဲတၢ်လိၣ်တၢ်လဲၤ တၢ်လၢပမၤအီၤတသ့, မ့တမ့ၢ်တၢ်လီၤဖျဲးလီၤဟိမ့ၢ်အိၣ်တမံၤမံၤအဆၢကတီၢ်န့ၣ်, ပတဘၣ်ပျဲတၢ်ဘၣ်ယိၣ်ဘၣ်ဘီ, ဒီးတၢ်သးဒ့ဒီနုာ်လီၤမၤပျံၤမၤဖုးပှၤနီတစဲးဘၣ်န့ၣ်လီၤ. ဖဲတၢ်လိၣ်တၢ်လဲၤ တၢ်လၢပမၤအီၤတသ့, မ့တမ့ၢ်တၢ်လီၤဖျဲးလီၤဟိဟဲအိၣ်ထီၣ်အဆၢကတီၢ်န့ၣ်, ပကဘၣ်ဘိးဘၣ်သ့ၣ်ညါကစၢ်ယွၤ, ဒီးတဲဘၣ်အီၤတၢ်လၢပလိၣ်ဘၣ်သ့ၣ်တဖၣ်န့ၣ်လီၤ. ဒီးလံာ်စီဆှံဖဲအံၤတဲဘၣ်စ့ၢ်ကီးပှၤလၢ ဖဲပပတံၤဃ့ထီၣ်ပတၢ်လိၣ်တၢ်လဲၤဆူကစၢ်ယွၤအအိၣ်အဆၢကတီၢ်, ပကဘၣ်ပတံၤဃ့ထီၣ်အီၤလၢသးလၢအပှဲၤဒီးတၢ်သ့ၣ်ညါဆၢက့ၤယွၤအဘျုးအဖှိၣ်န့ၣ်လီၤ. ပကြၢးဟးဆှဲးတၢ်ကဒူးကဒ့ၣ်, တၢ်ပာ်ဒ့ၣ်ပာ်ကမၣ်, ဒီးတၢ်သူၣ်တစူၤသးတစူၤသ့ၣ်တဖၣ်န့ၣ်လီၤ. တၢ်ပတံၤဃ့ထီၣ်ပတၢ်လိၣ်ဆူကစၢ်ယွၤအအိၣ် လၢအပှဲၤဒီးတၢ်သ့ၣ်ညါဆၢက့ၤယွၤအဘျုးအဖှိၣ်အသးန့ၣ်, ကမၤချ့ထီၣ်ကစၢ်ယွၤအတၢ်စံးဆၢလၢပဂီၢ်, မ့မ့ၢ်တၢ်ပတံၤဃ့ထီၣ်တၢ်ဆူယွၤအအိၣ် လၢအပှဲၤဒီးတၢ်တသ့ၣ်ညါဆၢက့ၤအဘျုးအဖှိၣ်, တၢ်ကဒူးကဒ့ၣ်, ဒီးတၢ်ပာ်ဒ့ၣ်ပာ်ကမၣ်န့ၣ်, ကမၤယံာ်ထီၣ်ကစၢ်ယွၤအတၢ်စံးဆၢလၢပဂီၢ်, ဒီးကမၤမူထီၣ်လုၢ်အၢလၢ်သီလၢပပူၤန့ၣ်လီၤ. နမ့ၢ်ဆဲးဖးဝဲဒၣ်ဖံလံးပံးအဆၢဒိၣ် 4 အဆၢဖိ 7 န့ၣ်စံးဝဲဒ်အံၤ, ဖဲနပတံထီၣ်နတၢ်လိၣ်ဆူယွၤအအိၣ်, လၢအအိၣ်ဒီးသးလၢအသ့ၣ်ညါဆၢက့ၤယွၤအဘျုးအဖှိၣ်အခါန့ၣ်, ယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤဝဲပသူၣ်ပသး, ဒီးပတၢ်ဆိကမိၣ်လၢယ့ၣ်ၡူးခရံာ်အပူၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ပတံထီၣ်နတၢ်လိၣ်ဆူယွၤအအိၣ်, လၢအအိၣ်ဒီးသးလၢအသ့ၣ်ညါဆၢက့ၤယွၤအဘျုးအဖှိၣ်လၢအဘၣ်နၤ လၢနတၢ်အိၣ်မူအပူၤသ့ၣ်တဖၣ်န့ၣ်တက့ၢ်. ဒီပုၢ်ဝဲၢ်, ယကဟ့ၣ်နၤအဒိဘၣ်ထွဲဒီးယတၢ်အိၣ်မူဒ်အံၤန့ၣ်လီၤ. ဒ်ယမ့ၢ်ပှၤလၢအနီၣ်လီၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီတဂၤအသိး, ထီဘိယလိၣ်ဘၣ် ယွၤအသးစီဆှံတၢ်ဆှၢတၢ်တွၤ, ယွၤအတၢ်လီၣ်ဖျါ, ဒီးယွၤအတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ်လီၤ. ဒီးယအဲၣ်ဒိး ဒီးလိၣ်ဘၣ်စ့ၢ်ကီးလၢပှၤလၢအအိးထီၣ်ကွၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီတဂၤလၢ်လၢ်န့ၣ်, ကနၢ်ပၢၢ်ဝဲ, ကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, ဒီးကအဲၣ်ကစၢ်ယွၤအါထီၣ်န့ၣ်လီၤ. လၢတၢ်န့ၣ်အဃိ, ယဘါထုကဖၣ်တလီၢ်လီၢ်တလီၢ်လီၢ် ဘၣ်ထွဲဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ပၢ်စီဆှံဧၢ, နကလုၢ်ကထါစံးဘၣ်ယၤလၢ ဃ့တၢ်တက့ၢ်, တၢ်ကဟ့ၣ်သုလီၤ. သုမ့ၢ်ဃ့တၢ်တမံၤမံၤလၢယမံၤဒီးယကမၤလီၤ. ဒီးယကလုၢ်ကထါမ့ၢ်အိၣ်လၢသုပူၤ, ဒီးသုမ့ၢ်အိၣ်လၢယကလုၢ်ကထါအပူၤန့ၣ်, ဖဲဒၣ်သုသးသုဃ့န့ၣ် ယကမၤလီၤ. အသိးန့ၣ်, ပၢ်ဧၢ, ခဲအံၤ ယဃ့နၤလၢနကမၤစၢၤဘၣ်ဒီပုၢ်ဝဲၢ်ကိးဂၤဒဲးလၢ အဒိကနၣ်နကလုၢ်ကထါလၢယနီၤလီၤအီၤတဖၣ်န့ၣ်တက့ၢ်. မၤစၢၤအဝဲသ့ၣ်ဒ်သိးအကနၢ်ပၢၢ်ဝဲ, မၤစၢၤအဝဲသ့ၣ်ဒ်သိးအကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, မၤစၢၤအဝဲသ့ၣ်ဒ်သိးအတၢ်နာ်လၢနပူၤကအါထီၣ်, မၤစၢၤအဝဲသ့ၣ်ဒ်သိးအတၢ်အဲၣ်နၤကအါထီၣ်, မၤစၢၤအဝဲသ့ၣ်ဒ်သိးအကထံၣ်န့ၢ်တၢ်မ့ၢ်တၢ်တီလၢနပူၤ, ဒီးမၤစၢၤအဝဲသ့ၣ်ဒ်သိးအကသးခုဘၣ်လၢနတၢ်အုၣ်က့ၤခီၣ်က့ၤအပူၤန့ၣ်တက့ၢ်. ဒီပုၢ်ဝဲၢ်, ဖဲနပတံထီၣ်နတၢ်လိၣ် မ့တမ့ၢ်နတၢ်အဲၣ်ဒိးတဖၣ်ဆူကစၢ်ယွၤအအိၣ်အခါန့ၣ်, သ့ၣ်နီၣ်ထီၣ်နဲဒၣ်လၢ ကစၢ်ယွၤတမ့ၢ်ပှၤမၤကဒါမဲာ်, ဒီးဟ့ၣ်လီၤနၤ နတၢ်အဲၣ်ဒိးခဲလၢာ်တဂၤတဂ့ၤန့ၣ်တက့ၢ်. နပၢ်ကစၢ်ယွၤမ့ၢ်ပၢ်လၢအအဲၣ်နၤ, ဒီးသးအိၣ်ဟ့ၣ်လီၤနၤတၢ်လၢနလိၣ်ဘၣ်နီၢ်နီၢ်တဖၣ်, ဒီးအသးအိၣ်မၤစၢၤနၤဒ်သိးနကသ့ၣ်ညါအတၢ်ဘၣ်သးသ့ၣ်တဖၣ်တဂၤန့ၣ်လီၤ. တၢ်ကတိၤလၢခံကတၢၢ်, ဒီပုၢ်ဝဲၢ်, ဒ်သိးနတၢ်ထုကဖၣ်ကအိၣ်ဒီးအစိအကမီၤအဂီၢ်, လိၣ်ဘၣ်ဝဲတၢ်အိၣ်ကတဲာ်ကတီၤဆိသး, တၢ်သ့ၣ်ညါအၢၣ်လီၤယွၤဒ်အမ့ၢ်ယွၤ, တၢ်အၢၣ်လီၤတၢ်ကမၣ်ဒီးပီၢ်ယၢ်လီၤက့ၤသး, တၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ, ဒီးတၢ်ပတံဃ့ထီၣ်တၢ်န့ၣ်လီၤ. သ့ၣ်နီၣ်ထီၣ်နဲဒၣ်လၢ တၢ်ထုကဖၣ်န့ၣ် မ့ၢ်တၢ်ကတိၤသကိးတၢ်ဒီးကစၢ်ယွၤန့ၣ်တက့ၢ်. တၢ်ထုကဖၣ်န့ၣ် တမ့ၢ်ထူသနူတခါလၢတၢ်ကဘၣ်ရူးတူၢ်သံဃာ်အီၤ, မ့တမ့ၢ်တၢ်သိၣ်တၢ်သီအကျိၤအကျဲတခါလၢတၢ်ကဘၣ်သူအီၤဒ်အံၤဒ်နုၤအဂီၢ်ဘၣ်န့ၣ်လီၤ. နမ့ၢ်မူထွဲမၤထွဲကျိၤကျဲသ့ၣ်တဖၣ်အံၤဖဲတၢ်ထုကဖၣ်အဆၢကတီၢ်ဘၣ်ဆၢဘၣ်ကတီၢ်န့ၣ်, သပှၢ်ကတၢၢ် နကထံၣ်ဘၣ်ကစၢ်ယွၤကစးထီၣ်ဆီတလဲနတၢ်အိၣ်မူန့ၣ်လီၤ. နမ့ၢ်တထံၣ်ဘၣ်နတၢ်ထုကဖၣ်အဆၢတဘျီဃီသနာ်က့ သးလီၤဘှံးတဂ့ၤ. သ့ၣ်နီၣ်ထီၣ်နဲဒၣ်လၢ တၢ်ထုကဖၣ်န့ၣ် မ့ၢ်ဝဲတၢ်လဲၤကျဲတဘိလၢအကတၢၢ်တအိၣ်ဘၣ်န့ၣ်တက့ၢ်. တၢ်ထုကဖၣ်န့ၣ် တမ့ၢ်ဖီတၢၣ်တခါလၢနလဲၤတုၤတဘျီဒီးဝံၤတမ့ၢ်ဘၣ်န့ၣ်လီၤ. ဒီပုၢ်ဝဲၢ်, စံးဘျုးနၤဒိၣ်မးလၢနဒိကနၣ်ယွၤအကလုၢ်ကထါတၢ်မ့ၢ်တၢ်တီတၢ်နဲၣ်ကျဲဝဲအံၤအဃိန့ၣ်လီၤ. မ်ယွၤဆိၣ်ဂ့ၤနၤ ဒီးဆှၢနၤလၢနသးတမူအတၢ်ထုကဖၣ်အတၢ်လဲၤကျဲအပူၤတဘိယူၢ်ဃီန့ၣ်တက့ၢ်. မ်ပကတီၤဒီးပသလၣ်မူပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ်လၢအအဲၣ်ပှၤ, ဒီးဒိးသံတ့ၢ်အသးလၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ, တုၤအဟ့ၣ်ကူၣ်က့ၤပှၤတစုန့ၣ်တက့ၢ်. မ်ယွၤဆိၣ်ဂ့ၤနၤတက့ၢ်. အၤမ့ၣ်.